မုၢ်ဆါအံၤ ဖ့ၤဘြူၤအါလါထီၣ် 18 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်အဝ့ၢ် ဆၣ်ကဆီတခီပၤ ပလူလီၢ်ကဝီၤအကပၤန့ၣ် လၢမုၢ်ဆါ ဖ့ၤဘြူၤအါလါထီၣ် 18 သီ ဂီၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ဖ့ၤဘြူၤအါလါထီၣ် 17 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ်လီၤတဲာ်လံ ပလူကၠံအသဝီကိးညါပူၤ ပိၢ်ဖးတၢၢ်အဃိ သဝီဖိအဟံၣ်တနီၤ ဘၣ်ဒိဘၣ်ထံးဟးဂီၤအိၣ်န့ၣ်လီၤ. တၢ်ကစီၣ်လၢခံတခါ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ကၠီၣ်တီၣ်ကီၢ်ဆၣ် အါရကၣ်အသုးမုၢ် AA ပှၤသုးဖိသ့ၣ်တဖၣ် ဖီၣ်ဝဲဒၣ် သုးမီၤစိရိၤပှၤသုးဖိပာ်ဝဲသုးတၢ်လီၢ်ကဝီၤလၢ ဆၣ်တူၣ်သုးတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 17 သီ မုၢ်နၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ တၢ်ဘၣ်ဒိဘၣ်ထံးဟးဂီၤအိၣ်န့ၣ်လီၤ. ဆၣ်တူၣ်သုးတၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ်ပာ်ဝဲဒၣ် သုးမီၤစိရိၤပှၤသုးဖိလၢဖီၣ်န့ၢ်ဝဲသ့ၣ်တဖၣ်ဒီး ကက့ၤပျၢ်လီၤဝဲအဂီၢ်ပာ်ဝဲတၢ်လီၢ်ကဝီၤဒီး သုးအဖိအမါသ့ၣ်တဖၣ်သနာ်က့ပာ်ဃုာ်အိၣ်န့ၣ်လီၤ. ဇန်နဝါရီလါထီၣ်အသီ 20 မုၢ်နၤခီအဆၢကတီၢ် တၢတဝီအဝဲသ့ၣ်ဟဲတ့ၢ်လီၤမ့ၣ်ပိၢ်အဆၢကတီၢ်အခါ သုးမီၤစိရိၤပှၤသုးဖိ ဒီးအဟံၣ်ဖိဃီဖိသံကွံာ်ခဲလၢာ်ခဲဆ့ 21 ဂၤဒီး ဘၣ်ဒိဘၣ်ထံးနးနးအဂၤ 30 လၢအဘျဲၣ်န့ၣ်လီၤ. ခဲအံၤဆၢကတီၢ်ဟဲတ့ၢ်လီၤဝဲခံဝီတဝီန့ၣ်လီၤ. ဆၣ်တူၣ် သုးဘၣ်တၢ်ဖီၣ်ဒီးတၢ်ပာ်အီၤတၢ်လီၢ်ကဝီၤန့ၣ် ကၠီၣ်တီၣ်ကီၢ်ဆၣ် သုးမီၤစိရိၤအသုးကျိဖးဒိၣ်သုးရ့ၣ် အမတ 377 အသုးရ့ၣ်ခိၣ် သုးခိၣ်ဒိၣ်ခိၣ်ခံ ကၠီၤစွၤဒီးအဖိအမါသ့ၣ်တဖၣ်ပာ်ဃုာ်အိၣ်န့ၣ်လီၤ. တၢ်ကစီၣ်လၢခံတခါ ဖဲရခၢၣ်ကီၢ်စဲၣ် ကၠီၣ်ဖၠူၣ်ကီၢ်ဆၣ် မံကၠီယ့ၣ်သီအသဝီန့ၣ် ဖ့ၤဘြူၤအါလါထီၣ် 17 သီ ဟါခီ 4 နၣ်ရံၣ်ဆၢကတီၢ် သုးမီၤစိရိၤအသုး jet fighter တစိၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိပိာ်မုၣ်သံကွံာ်ခံဂၤအိၣ်န့ၣ်လီၤ. တၢ်ကစီၣ်လၢခံတခါ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ဆၣ် မီမၡအသဝီကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ JTC သုးတၢ်လီၢ်ကဝီၤဒီး ဖယါမဲသုးမီၤစိရိၤပှၤသုးဖိသုးကွၢ်သုးဒီတၢ်ခီၣ်တၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 16 သီ ဂီၤခီ 6 နၣ်ရံၣ်ဆၢကတီၢ် တဝဲၢ်အကလုာ်တၢ်ပူၤဖျဲးအသုးမုၢ် TNLA ဒူရကၣ်သုးကျိၤအပှၤသုးဖိဒီး DGRF တဝဲၢ်ဘကဖအပှၤသုးဖိပာ်ဖှိၣ်လီၤအသးဝးနုာ်ဒုးဝဲတဘျီဃီဒီး တၢ်ဒုးတံာ်တာ် 4 နၣ်ရံၣ်အိၣ်န့ၣ်လီၤ. JTC သုးတၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိအိၣ်အဂၤ 40 ဒီး ဖယါမဲသုးခီၣ်တၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိအိၣ်အဂၤ 60 လၢအဘျဲၣ်အိၣ်န့ၣ်လီၤ. ဘၣ်တၢ်ဒုးဆၢကတီၢ် သုးမီၤစိရိၤပှၤသုးဖိကဟဲထီၣ်မၤစၢၤတၢ်သ့ၣ်တဖၣ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခီၣ်ဒီးတၢ်ယူၤအီၤလၢမ့ၣ်ပိၢ်အတၢ်ဒုးအီၤအိၣ်န့ၣ်လီၤ. ဘၣ်တၢ်ယူၤမ့ၣ်ပိၢ်ဆၢကတီၢ် သုးမီၤစိရိၤပှၤသုးဖိတခီပၤ အသုးခိၣ်အ့လွ့ၣ်ဒီးအပှၤသုးဖိသံခဲလၢာ်ခဲဆ့ယဲၢ်ဂၤအိၣ်န့ၣ်လီၤ. သုးတၢ်လီၢ်ကဝီၤသ့ၣ်တဖၣ် ဘၣ်တၢ်ဒုးဆၢကတီၢ်ဒီး ဘၣ်တၢ်ယူၤအီၤမ့ၣ်ပိၢ်အဆၢကတီၢ် သုးမီၤစိရိၤပှၤသုးဖိသံခဲလၢာ်ခဲဆ့န့ၣ် အိၣ် 24 ဂၤဒီး သုးမီၤစိရိၤပှၤသုးဖိ 11 ဂၤဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ 81 စဲးလဲးအကျိတခိၣ်, G3 အကျိ 13 ခိၣ်, G4 အကျိခံခိၣ်, AK47 အကျိတခိၣ်, MA5 အကျိတခိၣ်, G3 အကျိ 73 ခါ, 81 အကျိခံဒၢအကဝီၤတခါ, AK အကျိချံအဖျၢၣ် 100, ပှၤကတိၤတၢ်စဲးယဲၢ်ဖျၢၣ်ဒီး ဘၣ်ဃးသုးတၢ်ပီးတၢ်လီသ့ၣ်တဖၣ်မၤန့ၢ်ဝဲအိၣ်အါမးန့ၣ်လီၤ. တနီသရံၣ်ကီၢ်ဒိၣ်တဝဲၢ်အဝ့ၢ်ကပၤ ဖ့ၤဘြူၤအါလါထီၣ် 17 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိအဂၤ 200 လၢအဘျဲၣ် အသုးကျိၤဟဲထီၣ်ဒီး တၢ်ကူၣ်ဘၣ်ကူၣ်သ့ ခီလ့ၣ်အကပၤ သဝီသ့ၣ်တဖၣ်အကိးညါပူၤ အဝဲသ့ၣ်ခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်အဃိ လီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဖ့ၤဘြူၤအါလါထီၣ် 16 သီအနံၤ တၢ်ဒုးအဆၢကတီၢ်အခါ တဝဲၢ်တၢ်ကူၣ်ဘၣ်ကူၣ်သ့တၢ်လီၢ်ကဝီၤအကပၤ အဝဲသ့ၣ်ဟဲထီၣ်ဝဲဒီး အခဲအံၤဆၢကတီၢ်တဂုာ်ကွံာ်အသးဘၣ် လီၢ်ကဝီၤအကိးညါပူၤ အဝဲသ့ၣ်ခးဝံၤဝီၤဒၣ်သ့ၣ်တဖၣ်အိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ်ပလီကီၢ်ဆၣ် တၢ်ခီလီအသဝီအကိးညါပူၤ ဖ့ၤဘြူၤအါလါထီၣ် 17 သီ ဂီၤခီ 5 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိဒီးသုးပာ်ဖှိၣ်ပှၤသုးဖိကဆူးတၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတခါ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မီၣ်ယွၤကီၢ်ဆၣ် မီၣ်ယွၤဆါအူအကျဲတခီပၤ တီပူအသဝီ သုးမီၤစိရိၤပှၤသုးဖိအတၢ်မဲာ်ချံအဂၤ 20 န့ၣ် ဖ့ၤဘြူၤအါလါထီၣ် 17 သီ ဂီၤခီ 7 နၣ်ရံၣ်ဆၢကတီၢ် အဝဲသ့ၣ်ထၢကျိၣ်ထၢစ့ဆၢကတီၢ်န့ၣ် PDF ပှၤသုးဖိလၢတ့ၢ်လီၤမ့ၣ်ပိၢ်လၢ drone ခံဖျၢၣ်ဒီး သုးမီၤစိရိၤတၢ်မဲာ်ချံသၢဂၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် Brotherhood Army BHA ပှၤသုးဖိ မီၣ်ယွၤ Dynamite STF အပှၤသုးဖိဒီး Chin Fighter Group CFG အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲစကဲကီၢ်ဒိၣ် ယင်းမာပင်ကီၢ်ရ့ၣ် ပုလဲကီၢ်ဆၣ်လီၢ်ကဝီၤကိးညါပူၤ ဘိၣ်နဂါတီခိၣ်ရိၣ်မဲဝဲ BNRA အသုးတၢ်လီၢ်ကဝီၤန့ၣ် NUG သုးရ့ၣ်အပှၤသုးဖိသ့ၣ်တဖၣ် ဖဲပှၤလါထီၣ် 17 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် ဝၤနုာ်ဒုးဝဲသုးတၢ်လီၢ်ကဝီၤသၢတီၤဒီး သူဝဲအပှၤသုးဖိအကထိလၢအဘျဲၣ်အိၣ်န့ၣ်လီၤ. ဘိၣ်နဂါတီခိၣ်ရိၣ်မဲ BNRA သုးရ့ၣ်အပှၤသုးဖိတခီပၤ လီၤတၢ်ဒုးအဂၤ 10 အိၣ်န့ၣ်လီၤ. BNRA သုးတၢ်လီၢ်ကဝီၤ NUG သ့ၣ်တဖၣ် သူဝဲဒၣ် အပှၤသုးဖိအါမးဝၤနုာ်ဒုးဝဲအဃိ Generation Z Army အပှၤသုးဖိတခီပၤ မ့ၢ်ဝဲအပတုာ်တၢ်ဒုးဃ့ထီၣ်ဝဲအိၣ်န့ၣ်လီၤ. ဖဲစကဲကီၢ်ဒိၣ် ဆါလ့ကၠံကီၢ်ဆၣ် ဖိဝ့ၢ်ကစၢၢ်အကပၤ ဆါလ့ကၠံ ပကဖ အသုးတၢ်လီၢ်ကဝီၤတတီၤန့ၣ် ဖဲပှၤလါထီၣ် 12 သီ မုၢ်ထူၣ် 12 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိတခီပၤ သူဝဲဒၣ် ကၠၤရိၣ်ကီၢ်ပတာ်သၢစိ ဟဲတ့ၢ်လီၤဝဲမ့ၣ်ပိၢ်အိၣ်န့ၣ်လီၤ. တ့ၢ်လီၤဝဲမ့ၣ်ပိၢ်ဆၢကတီၢ်ဘၣ်လၢ ပကဖ အပှၤသုးဖိသ့ၣ်တဖၣ်ထီၣ်တၢ်အိၣ်ဖှိၣ်အဆၢကတီၢ်အဃိ ပကဖ အပှၤသုးဖိ သံကွံာ် 11 ဂၤဒီး ဘၣ်ဒိဘၣ်ထံးအဂၤ 20 လၢအဘျဲၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.